ပှၤဖုပှၢ်တဂၤန့ၣ် အိၣ်ဒၣ်လၢအဖိမုၣ်ဖိတဂၤနီၤ. မ့မ့ၢ်လၢအမါန့ၣ် အတၢ်သံတဒၣ်အီၤလံနီၤ. ဒီးဖဲလၢအမါသံတဒၣ်အီၤလီၢ်ခံန့ၣ် အဝဲ အကစၢ်န့ၣ် ကျဲးစၢးကွၢ်လုၢ်ဒိၣ်ထီၣ်က့ၤဝဲဒၣ်အဖိမုၣ်ဖိန့ၣ်နီၤ. ကျဲးစၢးကွၢ်လုၢ်ဒိၣ်က့ၤအဖိမုၣ်ဖိဘျီ အါနံၤအါသီ အါနံၣ်အါလါဘျီန့ၣ်နီၤ, အဖိမုၣ်ဖိန့ၣ် အတၢ်မၤစၢၤအတၢ်သ့ယလီၤန့ၣ်နီၤ. ဖဲလၢအပၢ်လဲၤဃုဖံးဃုမၤအီၣ်တၢ်ခါန့ၣ်နီၤ, အဖိမုၣ်ဖိန့ၣ် အိၣ်လၢခံန့ၣ် အတၢ်ကွၢ်ထွဲစၢၤအတၢ်လၢဟံၣ်ပူၤဃီပူၤသ့လံနီၤ. ဖီတ့ၤအီၣ်မ့ၢ်ဂ့ၤ, ဒၢၣ်ထံဒၢၣ်နိမ့ၢ်ဂ့ၤနီၤ, ဃုအီၣ်သ့ၣ်မုၢ်ဃိၣ်ဝၣ် စုတၢ်မၤမနုၤမတၤန့ၣ် အဝဲမၤသ့ကိးမံၤလီၤနီၤ. အဖိမုၣ်ဖိန့ၣ် အနၢ်လိၤနီၤ. ဒီးဖဲန့ၣ် အပၢ်အီၤဒုန့ၣ် အဝဲဟးဃုဖံးဃုမၤန့ၣ် အဝဲလဲၤထံၣ်န့ၢ်ဝဲလိာ်သးလၢ ပှၤမုၣ်ကမဲအိၣ်ဝဲဒၣ်တဂၤနီၤ. ပှၤမုၣ်ကမဲအီၤန့ၣ် အဖိမုၣ်ဖိအိၣ်ဝဲဒၣ်တဂၤယလီၤနီၤ. အဝဲ ဘၣ်ဒီးအတၢ်ညါတမီၢ်ဃီလၢအဖိမုၣ်ယလီၤန့ၣ်နီၤ. ဘျီအဝဲကွၢ်က့ၤပှၤမုၣ်ကမဲအီၤန့ၣ်ဒီး ပှၤမုၣ်ကမဲအီၤန့ၣ် အတၢ်ကွၢ်ဂ့ၤအီၤက့ၤနီၤ. အဝဲအီၤဒု ဃုဖံးဃုမၤ အကူၣ်တၢ်သ့ယမးနီၤ. ဘျီမုၣ်ကမဲန့ၣ် အတၢ်အဲၣ်အီၤကဲက့ၤနီၤ. ဘျီအဆိကမိၣ်ဒၣ် ပဝဲဒၣ်ခံဂၤဒီး မ့ၢ်န့ၢ်ဘၣ်လိာ်သးဒီး ပဖိဒီး အတကိးကအိၣ်ယလီၤန့ၣ်နီၤ. ဘျီဆိကမိၣ်ဒၣ် အတၢ်လိၤညါလံသးနီၤ. ဘျီဒီးအဝဲ အန့ၢ်ဘၣ်လိာ်သးန့ၣ်နီၤ. န့ၢ်ဘၣ်လိာ်သးလီၤဒီး ဖဲဒ်သိးအဆိကမိၣ်ဝဲဒၣ်န့ၣ်နီၤ, အကစၢ်ဒီးတၢ်ဘၣ်သူၣ်မုာ်သးမုာ်လီၤန့ၣ်နီၤ. အန့ၢ်ဘၣ်လိာ်သးလီၤဒီး လၢအမဲာ်ညါန့ၣ် အမါဖိသၣ်န့ၣ်မး အတၢ်မုာ်လီၤအဖိမုၣ်ဂ့ၤမးနီၤ. တၢ်ကိးအဖိမုၣ်မုာ်ဂ့ၤမးနီၤ. နာ်က့လၢအလီၢ်ခံန့ၣ် အမါဖိသၣ်န့ၣ် အတၢ်တမုာ်လၢအဖိမုၣ်ဘၣ်နီၤ. တၢ်ကွၢ်အဖိမုၣ်တအဲၣ်မုာ်ဒိၣ်ဒိၣ်ဘၣ်မးနီၤ. ဘျီဒီး တုၤမ့ၢ်လၢ အဝဲ အမါဖိသၣ်န့ၣ် တၢ်ဟဲအိၣ်တပူၤဃီ လၢဟံၣ်ပူၤဘျီဒီး ပှၤကညီအိၣ်အါထီၣ်ဘျီဒီး တၢ်အီၣ်တၢ်အီသ့ၣ်န့ၣ် လိၣ်ဘၣ်အါထီၣ်ထံၣ်နီၤ. ဘျီဆိကမိၣ်ဒၣ် ယၤဒီးယကဘၣ်ဃုထီၣ်ကျဲတမံၤမံၤလီၤနီၤ, ဒ်သိးလၢ ကန့ၢ်ဘၣ် ကျိၣ်စ့အါထီၣ် ဒ်သိးကပှ့ၤအီၣ်ပှ့ၤအီတၢ်နံၣ်အါထီၣ်မးနီၤ. မ့ၢ်လၢ အဝဲအိၣ် မါအိၣ်တဂၤဒီးဖိဒီးခံဂၤညါန့ၣ်နီၤ. ဘျီဝဲဟးဃုပှ့ၤန့ၢ်ဝဲဒၣ်တၢ်ဘျီဒီး အဝဲ ကဟးဝံဆါတၢ်မးနီၤ. ဟးဝံဆါတၢ်လီၤဒီး ကဘၣ်လဲၤဝံဝဲဒၣ်တဝီ တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ယဲန့ၣ် တုၤလၢအဝဲဒၣ်အတၢ်ဆါသ့ၣ်တဖၣ်န့ၣ်လၢာ်လီၤဒီး နံၣ်ကျိၣ်နံၣ်စ့ဒီးပှ့ၤဝဲတၢ်အီၣ်တၢ်အီတနီၤ တၢ်ကူတၢ်ကၤတနီၤနီၤ. ဘျီဒီးကဟဲက့ၤကၠီဝဲဒၣ်တဘျီ ဘျီဒီးကဃုဒီးအဝဲဒၣ် တၢ်လၢကလဲၤဆါဝဲသ့ၣ်တဖၣ်ဒီးလဲၤဒီးအဝဲဒၣ် လဲၤဝံဆါဒီးအဝဲဒၣ်တတီၤဘၣ်တတီၤယဲန့ၣ်နီၤ. မၤဝဲဒၣ်ယဲန့ၣ်လီၤနီၤ. ဘျီဒီးမၤဝဲယဲန့ၣ် အနံၣ်အလါထီၣ်ဘျီန့ၣ်နီၤ အဖိမုၣ်ဖိသ့ၣ်အတၢ်မုၣ်ကနီၤဖိအီၤလံက့နီၤ, အတၢ်လိၣ်ဘိဖိအီၤလံမးနီၤ. ဒီးဒိၣ်ဒၣ်ပိာ်မုၣ်ဒီးဂ့ၤက့နီၤ, ဒိၣ်ဒၣ်ဂ့ၤလီၤဂာ်အမိၢ်လၢညါက့လီၤနီၤ. ဒီးမ့ၢ်ဘၣ်တဲတဲန့ၣ် အဝဲဒိၣ်ဒၣ်ဂ့ၤန့ၢ်မးဝဲ အမိၢ်ဖိသၣ်န့ၣ် အဖိမုၣ်တစဲးဖိနီၤ. ဖဲန့ၣ် အမိၢ်ဖိသၣ်န့ၣ် အတၢ်ကွၢ်ဝဲဒၣ်အဖိမုၣ်အတမုာ်ဘၣ်နီၤ. ဖဲလၢပှၤပၢ်လဲၤတၢ်လီၢ်ခံန့ၣ်နီၤ, အကမၢနၢၤအီၣ်ဝဲဒၣ်ပှၤဖိမုၣ်နီၤ. မၢနၢၤအီၣ်ဖိမုၣ်န့ၣ် ပှၤဖိမုၣ်အီၤဒီးမၤလီၤနီၤ. ဖိၣ်ဃဲမုၣ်ဖိန့ၣ် အဝဲမၤဝဲဒၣ်လီၤ. လၢပှၤဟ့ၣ်လီၤအမူဒါန့ၣ် အဝဲမၤဝဲဒၣ်လီၤနီၤ. တတဲအါတၢ်ဘၣ်နီၤ. မ့ၢ်လၢအအဲၣ်ဘၣ်ဝဲဒၣ်အပၢ်အဃိမးနီၤ. အပၢ်တဲအီၤက့မး အပၢ်ထီၣ်ပှၢ်သီလၢ အမိၢ်ယၢ်ခါန့ၣ်နီၤ. အပၢ်တဲအီၤက့န့ၣ် ဖိမုၣ်ဧၢ ခဲအံၤန့ၣ် ပၢ်ဃုနနၤ နမိၢ်လၢသီမးနီၤ. မ့တမ့ၢ်နမိၢ်တံၢ်နီၢ်ဘၣ်နာ်က့သ့ၣ်ဂ့ၤန့ၣ် တဲဒၣ်, ဒ်သိးနအဲၣ် နပၢ်န့ၣ် နဘၣ်အဲၣ်နမိၢ်ယၢ်ဒ်သိးန့ၣ် နအဲၣ်ယၤက့လီၤမးနီၤ. ဘျီဝဲဒုၣ်လီၤဝဲဒၣ်အပၢ်ဖဲန့ၣ်နီၤ. ဒ်သိးအဝဲအဲၣ်ဘၣ်ဝဲအပၢ်အဃိန့ၣ်နီၤ, အဝဲတမၤဆၢဝဲဒၣ်အမိၢ်ယၢ်တၢ်နီတမံၤဘၣ်နီၤ. အတၢ်မ့ၢ်တမုာ်လၢၤအီၤဘၣ်နာ်က့သ့ၣ်ဂ့ၤန့ၣ် အဝဲ အမၤ တၢ်လၢအဝဲတၢ်မၢအီၤန့ၣ် အဝဲမၤန့ၢ်ဝဲဒၣ်ကိးမံၤလီၤနီၤ. တဘျီတခီၣ်တၢ်တဲ လၢအပၢ်လီၢ်ခံန့ၣ် တၢ်တဲတၢ်လီၤအီၤန့ၣ် တအဲၣ်မုာ်ဘၣ်နီၤ အမိၢ်ယၢ်ဂၤန့ၣ်. ဘျီတဘျီန့ၣ် ဖဲလၢအပၢ်လဲၤတၢ်လီၢ်ခံန့ၣ်နီၤ, အမိၢ်ယၢ်န့ၣ် တၢ်မၢနၢၤအီၤကိးမံၤလီၤနီၤ. မ့ၢ်လၢအကွၢ်ဝဲဒၣ် အတၢ်မုၣ်နီၤဖိထီၣ်လံထါနီၤ, အတၢ်လိၣ်ဘိဖိထီၣ်လံ. ဘျီဒီးအဆိကမိၣ်ဝဲဒၣ်န့ၣ် အဖိမုၣ်ဒီးမုၣ်ကနီၤလံက့, အပၢ်ဒီးဒ်ယ့ၢ်ဒီး ဒ်ပှၢ်လီၤလီၤအဃိန့ၣ် အမ့ၢ်သံန့ၣ် တၢ်ထူးတၢ်တီၤသ့ၣ်တဖၣ်န့ၣ် ပကဘၣ်နီၤဟ့ၣ်လၢအဖိမုၣ်န့ၣ်အဃိန့ၣ် ပတအဲၣ်ဒိးနီၤဘၣ်မး. အပၢ်တၢ်ထူးတၢ်တီၤန့ၣ် ပအဲၣ်ဒိးဟံးတဂၤဃီထဲ, အမိၢ်ယၢ်အဲၣ်ဒိးဟံးဒၣ်တဂၤဃီလီၤ. ဘျီဒီးအတဲတကိးဝဲဒၣ်တၢ်လၢ အဖိမုၣ်န့ၣ်နီၤ, အကစၢ်ဖိမုၣ်န့ၣ်, တဲဒၣ်ဖိမုၣ် တဲဒၣ်ဘၣ်မၤကလဲၣ်တဲဝဲဒၣ်, ဒ်သိးနပၢ်ဂၤအံၤ အဖိမုၣ်န့ၣ် ကဟးထီၣ်က့ၤလၢဟံၣ်ဖျၢၣ်ပူၤမး, အတၢ်ထူးတၢ်တီၤအပၢ်မ့ၢ်သံန့ၣ် မိၢ်ဝဲဒၣ်မိၢ်တအဲၣ်ဒိးဟ့ၣ်နီၤဘၣ်တဲဧါ. ဘျီဖိမုၣ်တဲအၢဒီးမိၢ် သးဝဲဒၣ်နၤအံၤသ့ၣ်သးကွၢ်တမုာ်ဒံးဘၣ်တဲဒၣ်နီၤ, သးအဲၣ်ဒိးဟ့ၣ်အဟးထီၣ်က့ၤလၢဟံၣ်ဖျၢၣ်ပူၤယလီၤနီၤ, မ့ၢ်လၢတၢ်ဒိၣ်တၢ်ဂ့ၤန့ၣ်မးအီၤတစဲးအဃိန့ၣ်နီၤ. ဒီးဖဲဘျီန့ၣ်နီၤ ပှၤပၢ်အိၣ်ဘၣ်လီၢ်ခံန့ၣ် အဝဲမၢဝဲဒၣ်န့ၣ် အဖီတံၢ်အီၤ ဆှုၣ်န့ၢ်အတၢ် ဘျီခွဲးလီၤထူးလီၤတကးလံဘၣ်နီၤ, ဘၣ်တီလၢထံန့ၣ်နီၤ. ပှၤဒီဖိမိၢ်ခံဂၤနီၤဒုး အိၣ်ညါ ဘှၢလီၤနီၤ, ဘၣ်ဖံးဘၣ်မၤအိၣ်မုၢ်နံၤဒီး ဆဲးဃံသးယန့ၣ်န့ၣ်နီၤ. ဒီးအမၢနုာ်အီၣ်ပှၤကညီတီထံန့ၣ်ဒီး ဘၣ်တီညါထံကပၢၤဖးဒိၣ်ဒီဖျၢၣ်န့ၣ်နီၤ. တၢ်ဒ်သိးလၢပျၢၤလၢညါဒုး ပှၤတ့ဟံၣ်လၢ ဘၣ်ထီၣ်ဃီဒၣ်နီၤ, တီထံ ဘၣ်ထီၣ်လၢဃီနီၤ. ဘျီအမိၢ်ယၢ်ဖိမုၣ်ဂၤန့ၣ်ဒီး တၢ်ဆံၣ်နီၤဒီး ညိၣ်စုညိၣ်ခီၣ်ဒီးလၢ အဝဲဒၣ်ဃီ တဆိးအံၤန့ၣ်န့ၣ်, အဝဲတီထံအပဲာ်အပဲာ်ဘျီဒုးဒီး အခီၣ်ဘၣ်တိၢ်ဒီး အဝဲထံကပၢၤန့ၣ် တၢ်လီၤတကျၢၤဝဲဒၣ်န့ၣ်နီၤ. တၢ်လီၤတကျၢၤလီၤ တၢ်ဘၣ်ဝဲဒၣ်အမိၢ်ယၢ်န့ၣ်ဖိမုၣ်န့ၣ်နီၤ. အမိၢ်ယၢ်ဖိမုၣ်အီၤဒီး မ့ၢ်တၢ်မံၤအတၢ်ဃုအပၢ်တၢ်ဆဲးအဲးလံဒီးနီၤ, အဃုဝဲတၢ်ကမၣ်မး ဒ်သိးလၢ အကမၤအၢဝဲညီသ့ဒီးနီၤ. ထံလီၤတကျၢၤဘၣ်လီၤ ဝဲတဲမးအမိၢ်န့ၣ် ကိးပသူအီၤလၢကလုၢ်ဖးဒိၣ်န့ၣ်နီၤ, တဲဒၣ် မိၢ်တဲဝဲဒၣ် နကွၢ်အတၢ်ဆဲးအဲးသးတဲဝဲဒၣ်, အတၢ်တီထံလီၤဒီး အတၢ်မၤတကျၢၤလီၤထံလၢသးလိၤတဲဒၣ်နီၤ. ဘျီအသုဒၢဖိမိၢ်ခံဂၤန့ၣ် အိၣ်ဃူထီၣ်သးလီၤ မၤဒၢဖှိၣ်ဝဲဒၣ် ဖိၣ်ဃဲမုၣ်ဖိန့ၣ်နီၤ. ဖိၣ်ဃဲမုၣ်ဖိန့ၣ် တၢ်ဃ့ဝံသးစူၤအီၤလဲၤလိၤ အသုမးတသးကညီၤဘၣ်ဒၣ်ဝဲ, တသးကညီၤဘၣ်ဝဲဒၣ်ဖိၣ်ဃဲမုၣ်ဖိဘၣ်နီၤ. ဘျီဖိၣ်ဃဲမုၣ်ဖိန့ၣ် တူၢ်ဝဲဒၣ်ယဲန့ၣ်လီၤနီၤ, တူၢ်ကစုလီၤ. ဘျီအိၣ်န့ၣ် အမၤအၢဝဲညီန့ၣ် မံ တမံၤဘၣ်တမံၤဒီး ပှၤတမၤဆၢနီတမံၤဘၣ်မ့ၢ်ဧါ. ဘျီပှၤပၢ်ဟဲက့ၤလံနီၤ. တုၤမ့ၢ်လၢပှၤပၢ်ဟဲက့ၤလီၤဒီး တၢ်အဝဲမုၢ်နံၤနံၤအိၣ်ဆ့ၣ်နီၤ အိၣ်ခိးကွၢ်ဝဲပှၤပၢ်အခိၣ်လီၤဒၣ်နီၤ. ပှၤပၢ်ဟဲက့ၤတုၤလီၤ အဝဲတဖိလဲၤ တူၢ်လိာ်ခီၣ်ဆၢဝဲဒၣ်နီၤ, လဲၤဖီၣ်ထီၣ်ဝဲစုနီၤ, လဲၤဝံအီၣ်န့ၢ်ဝဲအထၢၣ်နီၤ. ဘျီဒီး တဲဝဲတၢ်လၢနံၤကမှံမဲာ်မုာ်နါဆၢနီၤ. မ့ၢ်လၢဖိမုၣ်ဂၤန့ၣ် အဝဲအိၣ်လၢဟံၣ်ပူၤဒီး ဘၣ်မၤတၢ်ကိးမံၤလီၤဒၣ်နီၤ. အပၢ်န့ၣ်ဟဲက့ၤလံနီၤ, ဖိမုၣ်န့ၣ်တတဲဘၣ်အပၢ်တၢ်နီတမံၤဘၣ်နီၤ. သ့ၣ်ညါဝဲဒၣ်လၢအမ့ၢ်တဲဘၣ်အပၢ်န့ၣ် တၢ်ဂ့ၢ်လၢဟဲကဲထီၣ်သးလီၤသ့ၣ်တဖၣ်န့ၣ် တၢ်ဘၣ်အပၢ်သးတမုာ်ဘၣ်မးနီၤ. ဒီးတမံၤန့ၣ် ကကဲထီၣ်ဝဲဒၣ်အပၢ်တၢ်သူၣ်တမုာ်သးတမုာ်ဘၣ်လၢ လၢဝဲတပၤဒီးအမါနီၤ, လၢဝဲတပၤဒီးအဖိမုၣ် အဲၣ်ဘၣ်ဝဲဒၣ်ခံဂၤလၢလီၤနီၤ. အမ့ၢ်ဟဲကဲ အမါလၢအဖိမ့ၢ်တကဲလီၤသးဘၣ်ယဲန့ၣ်ဒီး အပၢ်အိၣ်တၢ်ဘၢၣ်စၢၤဒီး အတၢ်ကနၣ်လၢအပၢ်လီၤယဲန့ၣ်နီၤ. အတတဲဘၣ်အပၢ်တၢ်နီတမံၤဘၣ်. မ့မ့ၢ်လၢအမိၢ်ဖိသၣ်န့ၣ် တမ့ၢ်ကဲန့ၣ်ဘၣ်နီၤ. အမိၢ်ဖိသၣ်န့ၣ်နီၤ, တုၤလၢ အဝၤအီၣ်မ့ၤအီထံဝံၤလီၤဒီး အတဲဘၣ်အဝၤ, တဲနဖိမုၣ်န့ၣ် တဲဝဲ, အိၣ်လၢခံန့ၣ် တၢ်ကၢၣ်သံလီၤ. သးမၢအီၤတမံၤ တနၢ်ဃုသးဘၣ်တဲဒၣ်, နက့ၣ်တကးမး တဲဒၣ်နဖိမုၣ်ဧါန့ၣ်. အဝၤဒီးဆိကမိၣ်ဒီး ယဖိမုၣ်ဒီးအိၣ်ဝဲလၢသးဒီး အနၢ်လိၤလီၤမး, အမၤတၢ်မုၢ်ကိးမံၤလီၤ. အံၤဒီးတၢ်ဟဲကဲထီၣ်သးယဲန့ၣ်မ့ၢ်မနုၤလဲၣ်န့ၣ် အဝဲ အတတဲဆၢနီတမံၤဘၣ်နီၤ, အပၢ်န့ၣ်အိၣ်လၢအသးပူၤလီၤနီၤ. ဘျီအိၣ်တကိးဒီးဝဲဒၣ်န့ၣ် တၢ်နံၤအသီဘျီဒုးန့ၣ် အပၢ်န့ၣ်ကဘၣ်လဲၤဝံဆါတၢ်ကဒီးလီၤနီၤ. အပၢ်ဘၣ်လဲၤဝံဆါကဒီးတၢ်ဘျီန့ၣ်န့ၣ် အဝဲ တဲဝဲဒၣ် အမါဖိသၣ်န့ၣ်မး တဲဒၣ်နီၤ, မုၢ်ပှၢ်ဧၢ နအိၣ်လၢခံဒီး တဲဝဲဒၣ်ကွၢ်ထွဲစၢၤဖိသၣ်မးနီၤ. ဖိသၣ်ဒုးဒိၣ်အသီဒီးတဘျီတခီၣ်ဒီး အတၢ်နာ်က့ၣ်ကအိၣ်လီၤ, နာ်က့ၣ်သ့ၣ်နတဲဒၣ်လီၤ, မ့ၢ်မုာ်နတဲဒၣ်မ့ၢ်သ့ဒီး သးဆိကမိၣ်ဒီး အကနၣ်နၤလီၤမးနီၤ. ဘျီဒီးအဝၤန့ၣ်တဲတၢ်ဝံၤဘျီဒုးန့ၣ် လဲၤဝဲဒၣ်လီၤနီၤ. အဖိမုၣ်န့ၣ်ကွၢ်ဆၢဝဲဒၣ်အပၢ်ခံန့ၣ်နီၤ. ဘျီဒီးအပၢ်လဲၤအလီၢ်ခံလီၤ ပှၤမၢနုာ်အီၣ်ကဒီးအီၤလံနီၤ. ပှၤမၢနုာ်အီၣ်ကဒီးအီၤလံ, အဝဲမၤလီၤ. ဘျီအဝဲ အမၤတၢ်ဖံးတၢ်မၤမနုၤမတၤဘျီန့ၣ် အဆိကမိၣ်ဒၣ်လၢ ယပၢ်ဒီး အပၢ်န့ၣ် အလဲၤဝံဆါဘျီဒီး တၢ်တဘျီန့ၣ် အဟဲက့ၤပှ့ၤဝဲဒၣ်လၢတၢ်ကူတၢ်ကၤက့နီၤ. ဆိကမိၣ်ဒၣ်အဖိမုၣ်, အဖိမုၣ်ဒီးမုၣ်ကနီၤဖိအီၤလံနီၤ. အမါဒီး အိၣ်လၢခံဒီး ဘၣ်သ့ၣ်အဲၣ်ဒိးလီၤကီဝဲဒၣ်တၢ်ကူတၢ်ကၤသီက့မးနီၤ. အဝဲလဲၤဝံဆါနံၣ်ကျိၣ်နံၣ်စ့ဒီး အဝဲပှ့ၤန့ၢ်ဝဲဒၣ်တၢ်ကူတၢ်ကၤန့ၣ်တဂၤ တဂၤတဘ့ၣ်ခံဘ့ၣ်မးနီၤ. ဘျီက့ၤကၠီဝဲဒၣ်န့ၣ် အဖိမုၣ်ဖိဒီးဖီၣ် ဖီၣ်တၢ်ဖံးတၢ်မၤမနုၤမတၤဝံၤဒီး လုၢ်ထံလုၢ်နိဘျီ အကၤထီၣ်ဝဲဒၣ်ဆံးကၤသီသီလၢအပၢ်ပှ့ၤန့ၢ်ဝဲဒၣ်န့ၣ်မးနီၤ. ဒီးအဝဲမုၣ်ကနီၤဖိအီၤလံစ့အဃိန့ၣ် အကူထီၣ်ဆံးကၤဘ့ၣ်န့ၣ်န့ၣ် အတၢ်ဂ့ၤကးမးနီၤ, အဒိၣ်တၢ်ဂ့ၤမးနီၤ. ဖဲန့ၣ် အမိၢ်ယၢ်အဖိမုၣ်န့ၣ် တၢ်ထံၣ်လီၤတၢ်ကွၢ်တမုာ်ဘၣ်နီၤ. ဘျီတၢ်လဲၤယိထုးဆံးကၤဘ့ၣ်န့ၣ် တဲဒၣ် ဘျံးလီၤဝဲန့ၣ်ဆံးကၤဘ့ၣ် တဲဝဲဒၣ် နၤန့ၣ်တကြၢးလၢဆံးကၤသီဘၣ် တဲဝဲ, ဆံးကၤသီန့ၣ် ကဘၣ်မ့ၢ်သးတၢ်လီၤ တဲဝဲဒၣ်န့ၣ်နီၤ. နၤန့ၣ် တၢ်ကြၢးလၢဆံးကၤလၢ ယၢ်ဘူၣ်ယၢ်ပြဲၤ ထိၣ်ဘၣ်ဒံၣ်ထီၣ်ဒိၣ်န့ၣ်လီၤ တဲဝဲ. နၤန့ၣ် နအိၣ်လၢဟံၣ်ပူၤန့ၣ် နကဘၣ်ကဲန့ၢ်ဝဲဒၣ်ပျဲၢ်ဒ်သိး နဘၣ်မၤဒ်သိးဝဲဒၣ်ကုၢ်လီၤ တဲဒၣ်နီၤ. ဘျီဝဲတဲ အၢ ဒီးယပၢ်ပှ့ၤန့ၢ်ယၤဒီး ယဟ့ၣ်လီၤနၤဝဲလဲၣ်နီၤ. ဘျီ နၤယိယၤယိဝဲဖဲန့ၣ်ဘျီဝဲ အမိၢ်ဒီးဟဲမၤစၢၤအဖိမုၣ်က့မ့ၢ်ဧါ, မၤဒၢၣ်ဖှိၣ်ဝဲဒၣ်ဖိၣ်ဃဲမုၣ်ဖိန့ၣ်နီၤ. တုၤလၢအတၢ်သးပ့ၤနီၣ်အသးနီၤ မၤဒၢၣ်ဝဲဒၣ်တပှၢ်န့ၣ် ဘျီဒီးအတၢ်သးပ့ၤနီၣ်သးလီၤဒီးအမိၢ်န့ၣ် အသးအၢအါတအၢဘၣ်န့ၣ်နီၤ, လဲၤကၠီဝဲဒၣ်ထံကပၤတဖျၢၣ်လီၤ ဟဲလူလီၤဒိးဝဲဒၣ်ဖိၣ်ဃဲမုၣ်ဖိန့ၣ်နီၤ. ဘျီဖိၣ်ဃဲမုၣ်ဖိန့ၣ်ဒီး အသးပ့ၤနီၣ်သးပှၤလူၤဒိးလၢထံလီၤ ဝဲနီၣ်ထီၣ်ကဒီးသးတဘျီနီၤ. နီၣ်သးဒီးကွၢ်လီၤလိၤယီၢ်ဒီးဖျ့ဃံဖျ့ထီနီၤ, လိၤဒီး ထီၣ်လုာ်ထီၣ်လါညါပူၤပဲပူၤပဲ, ဆိကမိၣ်လီၤသး အလိၤဆါယီၢ်ဆါလၢကၠီမ့ၢ်အဝဲမၤဒၢၣ်န့ၣ်, ဆိကမိၣ်သးယပၢ်တအိၣ်ဘၣ်လီၢ်ခံန့ၣ် ယဘၣ်တူၢ်တၢ်ညါဘၢဘၢညါ, ယမ့ၢ်တူၢ်ယံာ်ယံာ်ဒီး ယကသံတီၢ်လၢယပၢ်လီၢ်ခံလီၤ, ယတထံၣ်ဘၣ်ယပၢ်လၢၤဘၣ်အဃိန့ၣ် တၢ်တူၢ်တကဲလၢၤဘၣ်မးနီၤ. တၢ်ဆၢကတီၢ်ဖဲန့ၣ်ခါဒီး ကဟးခိၣ်ဟးကးသးလၢပှၤကညီဒီး တဘၣ်ယံၤဘၣ်နီၤ, အကစံၣ်ကဟးဒီး ကဟးအိၣ်လၢယံၤဒီး အိၣ်ဝဲတဘၣ်ယံၤဘၣ်နီၤ. အဝဲဆိကမိၣ်လီၤအကစၢ်တၢ်အိၣ်မူလၢအမဲာ်ထံလီၤဘျီဒီး အဝဲအစံၣ်လီၤဝဲလၢပှၤဟံၣ်ပူၤန့ၣ်နီၤ, အစံၣ်လီၤဝဲလၢအပၢ်ဟံၣ်ပူၤန့ၣ်နီၤ, စံၣ်လီၤခီဟီၣ်ဝဲခီလဲၤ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 ဝဲဒၣ်န့ၣ်, လဲၤခီဟီၣ်ခီလီၤဒီး အလဲၤတုၤဝဲဒၣ်လၢသဝီဃၢၤန့ၣ်နီၤ, အိၣ်ဝဲဒၣ်လၢကမျၢၢ်ကုာ်တကုာ်နီၤဖဲန့ၣ်, ကမျၢၢ်ဃးတဖျၢၣ်န့ၣ် အိၣ်ဝဲဒၣ်ဖဲန့ၣ်ဒီး အဝဲလဲၤဆ့ၣ်နီၤဟီၣ်ဝဲဖဲ ကမျၢၢ်ဃးဖျၢၣ်န့ၣ်အကပၤန့ၣ်နီၤ, ဆိကမိၣ်လီၤဝဲအတၢ်အိၣ်မူန့ၣ် မိၢ်ဒီးတအိၣ်လၢၤဘၣ်နီၤ, အိၣ်ထဲန့ၣ်လၢပၢ်ဒီး အိၣ်ခိၣ်ကးသးလၢပၢ်ဒီး ပၢ်တအိၣ်ဘၣ်လီၢ်ခံဒီး မိၢ်ယၢ်တဂၤဒီး မၤအၢမၤသီမၤသးထဲညါနီၤ, အံၤဒီးကလဲၤ အိၣ်ခိၣ်ကးသးလၢပှၤကညီဒီးတဘၣ်နီတဂၤဘၣ်နီၤ. အဝဲဆိကမိၣ်လီၤတၢ်အိၣ်မူန့ၣ် အဝဲဟီၣ်ဟ့သးဝဲဖဲကမျၢၢ်ထံးန့ၣ်လီၤနီၤ. ဘျီဝဲဟီၣ်ဟီၣ်ဟီၣ်ဘျီဒီး အိၣ်အိၣ်ဒီး ပၢၢ်ထီၣ်မးလၢဖံသးပှၢ်တဂၤနီၤ. ဖံသးပှၢ်တဂၤန့ၣ် အမဲာ်အိၣ်တဘ့ၣ်လီၤနီၤ, အိၣ်လၢခိၣ်ဘိၣ်ဖိတစဲးဖိနီၤ, အဒိၣ်တၢ်ဃဲၤကိးငိလီၤနီၤ. ဖံသးပှၢ်န့ၣ် အတၢ်ဟဲဆၢထၢၣ်လီၤတၢ်ကွၢ်လီၤ, တဲဒၣ်တၢ်လံၤမုၣ်တဲဝဲ, မ့ၢ်နဘၣ်ညီမတၤလဲၣ်နီၤ, နဆ့ၣ်နီၤဟီၣ်ညီထဲတဂၤလီၤတဲဝဲဒၣ်နီၤ. ဘျီဝဲတဲပၠးနီၤဒၣ်ဖံသးပှၢ်တၢ်ဂ့ၢ်တၢ်ကျိၤန့ၣ်နီၤ, တဲဒၣ်ဖံဧၢ တဲဒၣ် သးအိၣ်လၢသးပၢ်ခံဂၤလီၤ. ဘျီန့ၣ် သးပၢ်န့ၣ် န့ၢ်ဘၣ်အမါလၢအသီလီၤန့ၣ် သးပၢ်တအိၣ်ဘၣ်လီၢ်ခံန့ၣ် အမါသီန့ၣ် တမုာ်လၢသးဘၣ်မးနီၤ. မၢနုာ်အီၣ်ဝဲသးနီၤ, အဝဲမၤနုာ်အီၣ်ဃီဝဲဒၣ်သးလီၤန့ၣ် မၤဒၢၣ်သးတုၤလၢသးသးပ့ၤနီၣ်သး, ဒီးတၢ်တူၢ်တနံၣ်ခီၣ်တကဲဘၣ်ဒီး သးဟးဖးလီၤအီၣ်ခဲအံၤလီၤနီၤ. ဘျီဖံသးပှၢ်တဲဝဲ တဟါတနံၤနကလဲၤတုၤဖဲလဲၣ်နီၤ. သးလဲၤတဘၣ်က့ၤတဘၣ်ဘၣ်ဖံတဲဒၣ်. နလဲၤမ့ၢ်တဘၣ်က့ၤတဘၣ်ဘၣ်န့ၣ် လဲၤအိၣ်လၢဖံနီၢ်တတီၤဖိမး တၢ်တဲ. ဘျီတဲဒၣ်တၢ်ဘျုးလီၤဖံတဲဒၣ်, သးကလဲၤအိၣ်လၢနၤတဲဒၣ်နီၤ. ဘျီအပီၢ်ထီၣ်ဝဲဒၣ်ဖံဂၤန့ၣ်ခံန့ၣ်နီၤ, အဝဲအသးမုာ်ထီၣ်ဝဲဒၣ်တစဲးဖိနီၤ. သးမုာ်ထီၣ်တစဲးဖိ, ပီၢ်ထီၣ်ဝဲဖံဂၤန့ၣ် ဖံဂၤန့ၣ်လၢနီၣ်ထီၣ်ဘိဘိန့ၣ်ဒီး အတၢ်က့ၤဝဲကယီယီကယီယီန့ၣ်နီၤ. ဝဲ အတၢ်သိၣ်လီၤန့ၣ် တၢ်တဲအီၤ တၢ်လံၤမုၣ်တဲဝဲဒၣ်နီၤ, အံၤနမ့ၢ်လဲၤအိၣ်လၢဖံန့ၣ်နီၤ, နမ့ၢ်ထံၣ်တၢ်လီၤလိၢ်လီၤလးတမံၤမံၤဂ့ၤ, တၢ်လီၤတိၢ်လီၤဆီတမံၤမံၤဂ့ၤမးတဲဒၣ်နီၤ, နတဘၣ်သံကွၢ်သံဒိးဘၣ်တဲဒၣ်နီၤ. ဒ်သိးဖံတဲနၤန့ၣ် နဘၣ်မၤထွဲလီၤတဲဒၣ်နီၤ. ဘျီတဲဒၣ်မ့ၢ်ဖံသးကဒိကနၣ်နၤဒၣ်ဝဲနီၤ. ဘျီပီၢ်ထီၣ်ဒၣ်ဖံဂၤန့ၣ်ခံန့ၣ် က့ၤဝဲဒၣ်ကယီယီကယီယီဒီး တုၤဒၣ်ကလီၤနီၤ. ဖံဂၤန့ၣ် အဟံၣ်ဖျၢၣ်န့ၣ် အတၢ်အိၣ်လၢပှၢ်ပူၤန့ၣ်နီၤ. အဟံၣ်ဖျၢၣ်န့ၣ် အတၢ်လီၤ အလီၤဂာ်ဒ်သိး လီၤပှီၢ်ပှီၢ်ဒီးလီၤပှီၢ်ပှီၢ်န့ၣ် အတၢ်လီၢ်လံၤဖးဒိၣ်လံမးနီၤ ဖံဂၤန့ၣ် အဟံၣ်ဖျၢၣ်န့ၣ်. ဘျီလဲၤကွၢ် တၢ်ကစၢ်ဒီးသးပှၢ်လံက့နီၤ, ဘၣ်သ့ၣ်သ့ၣ်ကျီသ့ၣ်ကျီဝၣ်တကဲဘၣ်ဒီး အဟံၣ်ဒီးကအိၣ်ဝဲဒၣ်ကဲက့လီၤနီၤ. ဘျီဒီး အလဲၤတုၤလီၤဒီး တုၤမ့ၢ်လၢဘၣ်ဖီတံၢ်အီၣ်ခါလီၤဒီး ဖံသးပှၢ်န့ၣ်တဲအီၤ, တၢ်လံၤမုၣ်မ့ၢ်နလီၤဘဲလံဧါနီၤ, နမ့ၢ်လီၤဘဲန့ၣ် နဟံးထီၣ်အဝဲဒၣ်ဘုသးတဖျၢၣ်လၢတၢ်ဃံတကျီၢ်န့ၣ် နဖီမး တဲဒၣ်နီၤ. ဘျီခီလီၤ လၢတၢ်အိၣ်မူပူၤဒီး တဖီဘၣ်နီတဘျီက့ဘၣ်နီၤ, ဘုသးတဖျၢၣ်လၢတၢ်ဃံတကျီၢ်န့ၣ်မးနီၤ. နာ်က့သ့ၣ် အသ့ၣ်နီၣ်ဘၣ်ဝဲဒၣ်လၢကျဲ ဖဲအဟဲခးဖံ ဖံသးပှၢ်မၢလီၢ်န့ၣ်မးနီၤ, တဘၣ်သံကွၢ်သံဒိးတၢ်နီတမံၤဘၣ်မ့ၢ်ဧါ. လီၤဝဲ အဖီထီၣ်ဝဲဒၣ်ဘုသးတဖျၢၣ်လၢတၢ်ဃံတကျီၢ်န့ၣ်ဒီး အဝဲဖီဝဲဒၣ်န့ၣ်နီၤ. တုၤလၢအဖီဝဲဒၣ်မံဘျီန့ၣ်နီၤ, အတၢ်ဟဲကဲထီၣ်သးလၢ တၢ်အီၣ်တကပၤလၢဖးဝံၤဧါနီၤ. ဘျီအီၣ်တကိးဝဲဒၣ်ဒီဖံလံၤခံဂၤန့ၣ်နီၤ, တဲဒၣ်ဖံ, ယတၢ်အီၣ်ဃးယၤ တဲဒၣ်သးအီၣ်ဘၣ်နီတဘျီဘၣ်လၢသးတၢ်အိၣ်မူပူၤ တဲဒၣ်ဖးဝံၤဧါနီၤ. ဘျီဒီးဖံတဲအီၤ, နအီၣ်မ့ၢ်ဝံၤနအီၣ်မ့ၢ်ဘျဲၣ်ဒၣ်တဲနီၤ, အီၣ်မ့ၢ်အါတခီနီၤ. ဘျီတုၤလၢအအီၣ်တၢ်အီၣ်တၢ်အီဝံၤလီၤဒီး ခးဘၣ်လၢအမံဘျီဒီး အသုခံဂၤန့ၣ် မံနီၤဝဲဒၣ်တကြဲးဒဲးနီၤ ဒီဖံလံၤခံဂၤန့ၣ်. ဘျီဖံသးပှၢ်န့ၣ် တမ့ၢ်ဝဲဒၣ်ပှၤကညီမုၢ်ဆ့ၣ်မုၢ်ဂီၤဘၣ်နီၤ, အမ့ၢ်ဝဲဒၣ် ပှၤသူပှၤပိာ်တဂၤလီၤဒၣ်. အမံၤလၢမုၢ်နၤန့ၣ်နီၤ. မံၤလၢမုၢ်နၤန့ၣ် အဝဲမၤထီၣ်ဝဲဒၣ် အတကိးမးနီၤ, အမၤထီၣ်ဝဲဒၣ်ဒ်သိးလၢ အတၢ်နၢအုၣ်န့ၣ် အကိာ်ပူၤနၢအုၣ်န့ၣ်, အမံၤအီလၢကိာ်ပူၤမၤနၢအုၣ်ထီၣ်ဝဲဒၣ်န့ၣ်. ဘျီဖိၣ်ဃဲမုၣ်ဖိန့ၣ် ဆိကမိၣ်အ့ ဖံဧါဒီးအကိာ်ပူၤ, ဘျီဆိကမိၣ်ဒီး တၢ်အသးပှၢ်က့ဘျီဒီး ဘၣ်သ့ၣ်ဒီးအမၤကဆှဲကဆှီသးတမုာ်ဘၣ်ဒီး အတၢ်နၢအုၣ်နၢဖုးကအိၣ်သၢနီၤ. အဝဲ အမံၤဒီးအဝဲဃၣ်ဒိၣ်ချၢသးဘျီ အဝဲမံဝဲဒၣ်န့ၣ်နီၤ. မံတုၤလၢမုၢ်ဝါနီၤ. မုၢ်ဝါလီၤဒီး ဘၣ်ဟံးဘၣ်ဖီၣ်မဒုမတၤဒီး အဝဲမၤစၢၤဝဲဒၣ်ဖံသးပှၢ်န့ၣ်နီၤ. ဘျီအဆိကမိၣ်ဒၣ်န့ၣ် ဖံသးပှၢ်ဒီး တမ့ၢ်လၢပှၤကညီ မုၢ်ဆ့ၣ်မုၢ်ဂီၤမ့ၢ်ဘၣ်နီၤ, ကဘၣ်မ့ၢ်ဝဲဒၣ်တၢ်သူတၢ်ပိာ်တမံၤမံၤလီၤနီၤ. ဒီးဒ်တအိၣ်ဖိတအိၣ်ဖိတအိၣ်ဝၤတအိၣ်ဘၣ်ဒီး ကဲဝဲဒၣ်ဖံမုၣ်မဲမးနီၤ. အဝဲဖဲ တသ့ဘၣ်ဖဲအသ့န့ၣ် အဝဲမၤစၢၤဝဲဒၣ်ကိးမံၤလီၤနီၤ. ဖဲဖံဂၤန့ၣ်မၢအီၤန့ၣ် အဝဲမၤနီၤ. ဘျီအိၣ်ယံာ်ယံာ်ဘျီဒီး အနံၤအသီဘျီဒီး အသ့ၣ်နီၣ်ဘၣ်က့ၤအပၢ်ယ့ၣ်နီၤ. အဆိကမိၣ်ဒၣ်ဒီး ဘၣ်သ့ၣ်သ့ၣ်သးပၢ်ဒီး ဘိးကဟဲက့ၤထီၣ်လံကဧါဒီးနီၤ. ဘျီဒီး အအိၣ်ဘျီ အဝဲဆ့ၣ်နီၤဆိကမိၣ်တၢ်ဘျီဒီး ဖံသးပှၢ်တဲအီၤ, နမ့ၢ်သ့ၣ်နီၣ်ဘၣ်နပၢ်ဒီး နက့ၤဟးအိၣ်တကိးသ့လီၤမးနီၤ တၢ်တဲအီၤ. မ့ၢ်ဖံတဲဒၣ် တၢ်ဘၣ်သးထံၣ်သးပၢ်လံက့နီၤ, မ့ၢ်သးပၢ်မ့ၢ် အတၢ်ကအိၣ်ကအီၣ်က့လဲၣ် သးအဲၣ်ဒိးထံၣ်အီၤနီၤ. ဘျီဒီးဖံသးပှၢ်တဲအီၤ, မ့ၢ်အဲၣ်ဒိးထံၣ်န့ၣ် နက့ၤသ့လီၤ. ဖံဝဲဒၣ်ဒီး ဟ့ၣ်ထွဲနၤတၢ်တအိၣ်နီတမံၤဘၣ်, နဟဲအိၣ်လၢဖံဒီး နမၤစၢၤဖံတၢ်ဒီး န့ၢ်ဖးအါညါမးနီၤ. ဖံဟ့ၣ်နၤအိၣ်နီတမံၤဘၣ်, လဲၤဃီၤလၢဖံဖံ ဆီကရၢန့ၣ်နီၤ, လဲၤထၢတၢ်ဒံၣ်သ့ၣ်တဖၣ်န့ၣ်, တၢ်ဒံၣ်န့ၣ် နဘၣ်သံကွၢ်အီၤဆိအီၤ, နဘၣ်သံကွၢ်အီၤလၢ ဖဲလၢ မတၤတဂၤလၢအဲၣ်ဒိးက့ၤပီၢ်နခံလဲၣ်န့ၣ် နသံကွၢ်အီၤမး. တၢ်ဒံၣ်လၢမ့ၢ်အဲၣ်ဒိးက့ၤပီၢ်နခံန့ၣ် ထၢအီၤန့ၢ်ဒီးဟဲက့ၤကၠီ, လၢအမ့ၢ်တဲဆၢနၤလၢ တအဲၣ်ဒိးက့ၤပီၢ်နခံဘၣ်န့ၣ် နဘၣ်လိၣ်ထၢအီၤဘၣ်. ဘျီဒီး ဖိၣ်ဃဲမုၣ်ဖိန့ၣ် အဝဲကၠီတကၢ်ဒၢဖျၢၣ်ဘျီဒီး အလဲၤဝဲလီၤဝဲလၢဆီကရၢန့ၣ်နီၤ. လဲၤဝဲဆီကရၢဘျီဒီး အလဲၤသံကွၢ်ဝဲဒၣ်တၢ်ဒံၣ်သ့ၣ်တဖၣ်န့ၣ်နီၤ. တဲဒၣ်မတၤတဂၤလၢအဲၣ်ဒိးက့ၤပီၢ်သးခံလဲၣ်နီၤ. ဘျီတၢ်ဒံၣ်သ့ၣ်တဖၣ်န့ၣ် တၢ်တဲဆၢ, ယၤယၤ တဲဝဲဒၣ် သးအဲၣ်ဒိးက့ၤပီၢ်နခံနီၤ. မ့ၢ်လၢဝဲဒၣ် ယက့ၤပီၢ်နခံမုၢ်ဘၣ်, ယက့ၤပီၢ်နခံမုၢ်ဘၣ်နီၤ. ဖဲဘျီအဝဲထၢထီၣ်ဝဲဒၣ်လၢ တၢ်ဒံၣ်လၢတၢ်အဲၣ်ဒိးက့ၤပီၢ်ခံဒူၣ်န့ၣ်, ဘျီထၢဆှံတကၢ်ဒၢပူၤလီၤ အဝဲက့ၤဃီၤလၢအဖံအိၣ်န့ၣ်နီၤ. ဖံဧၢ တဲဒၣ်ဒ်သိးနတဲန့ၣ် သးလဲၤထၢအီၣ်တၢ်ဒံၣ်ဝံၤလံနီၤ, သးထၢထဲန့ၣ် တၢ်ဒံၣ်လၢအအဲၣ်ဒိးက့ၤပီၢ်သးခံလီၤမးနီၤ. ဘျီတဲအဂ့ၤလံနီၤ, အဖံဂၤန့ၣ်တဲအီၤ, ဖံတဟ့ၣ်က့ၤကၠီနၤအါအါဘၣ်မး တဲဝဲ, တၢ်ဒံၣ်ဟးတမ့ၢ်လၢ တၢ်ဒံၣ်ယိယိဘၣ်တဲဧါ, ကဲတၢ်ဒံၣ်သူတၢ်ဒံၣ်ပိာ်တဲဒၣ်နီၤ. ဖံဟ့ၣ်ဒုးက့ၤကၠီနၤသၢဖျၢၣ်လီၤတဲဒၣ်နီၤ, ဒ်သိးအကမၤစၢၤနၤမးနီၤ. အံၤန့ၣ် နက့ၤလၢကျဲန့ၣ်နီၤ, က့ၤလၢကျဲန့ၣ် က့ၤတ့ၢ်လီၤတဖျၢၣ်တဲဒၣ်နီၤ. က့ၤတ့ၢ်လီၤတဖျၢၣ်, အိၣ်တ့ၢ်ခံဖျၢၣ်န့ၣ် ပၣ်ဃုာ်အီၤမ့ၢ်ဂ့ၤအီၤတဲဝဲဒၣ်နီၤ. လၢနမိၢ်ဖိသၣ်လၢအဖိမုၣ်မ့ၢ်မၤနၢၤအီၣ်ဃီနၤန့ၣ် တဲဝဲ, တ့ၢ်လီၤက့ၤလၢတၢ်လီၢ်ခံမးနီၤ. ဘျီဖဲန့ၣ်လီၤ မ့ၢ်ဖံတၢ်ဘျုးလီၤတဲဝဲ လၢနဟ့ၣ်လီၤသးဆီဒံၣ်န့ၣ်မးနီၤ. မ့မ့ၢ်သးဒီး သးဟ့ၣ်ဆၢနၤတၢ်အိၣ်နီတမံၤဘၣ်, တဘၣ်နီတမံၤဘၣ် တၢ်ဖံလံၤမုၣ်ဧၢ တဲဒၣ်နီၤ. ဘၣ်နီတမံၤဘၣ် တဲဒၣ် အဝဲလၢနဟဲအိၣ်လၢဖံမၤစၢၤဖံတၢ်န့ၣ်, ဖံစံးဘျုးနၤတဆံးလံဘၣ်နီၤ. ဘျီ စံးဘျုးစံးဖှိၣ်သးမဒုမတၤဝံၤဘျီဒီး အဝဲကၠီဝဲတၢ်ဒံၣ်သၢဖျၢၣ်န့ၣ်ဘျီဒီး အဝဲက့ၤလီၤနီၤ. က့ၤက့ၤက့ၤဝဲဒၣ်က့ၤလၢကျဲလီၤန့ၣ်နီၤ. အဝဲနီၣ်ဘၣ်ဝဲဖံတဲအီၤန့ၣ်, က့ၤလၢကျဲန့ၣ် ကွံာ်လီၤနတၢ်ဒံၣ်တဖျၢၣ်မ့ၢ်ဧါ. ဘျီကွံာ်လီၤတၢ်ဒ်တဖျၢၣ်နီၤ. တုၤမ့ၢ်လၢကွံာ်လီၤတၢ်ဒ်တဖျၢၣ်လီၤ တၢ်ဟဲကဲလိာ်သးလၢတၢ်ထူးတၢ်တီၤထူဖိလွဲဖိနီၤ လၢကျိၣ်လၢစ့န့ၣ်နီၤ. ဘျီဒီး အဝဲဝါန့ၢ်ဝဲဒၣ်ဘျီဒီး အဝဲဆှၢလီၤဝဲဒၣ်လၢ တကၢ်ဒၢပူၤလီၤ အဝဲက့ၤဒီးလီၤနီၤ. တထံၣ်န့ၣ်ဒီး အဝဲသူၣ်ဖှံသးဖှံဒိၣ်မးနီၤ. ဆိကမိၣ် တုၤမ့ၢ်လၢတၢ်ထူးတၢ်တီၤမ့ၢ်အိၣ်ဒီး သးပၢ်ဒီး ကအိၣ်ဘၣ်က့ၤလီၤနီၤ, တဘၣ်ဃုဝံဆါအီၣ်တၢ်ဘၣ်မး. ဘျီ သးမိၢ်ယၢ်တဂၤဒီး အကမုာ်လၢသးယံာ်လီၤယဲနီၤ. သးပၢ်ဒီးကအိၣ်ဘၣ်က့ၤလၢဟံၣ်လၢဃီဒီး အဝဲ ဒ်သိးလၢအပူၤကွံာ် န့ၢ်ဘၣ်တၢ်အဲၣ်တၢ်ကွံန့ၣ်ဒီး အဝဲကန့ၢ်ဘၣ်ကွံာ်ဝဲနီၤ, ဒ်သိးလၢအမိၢ်ယၢ်အီၤဒီး တၢ်တမၤနၢၤအီၣ်ဃီလၢၤဘၣ်နီၤ. အဝဲသးဖှံမးနီၤ, က့ၤလၢကျဲန့ၣ် က့ၤဃီဆိကမိၣ်ဃီန့ၣ်က့ၤ, ဘျီက့ၤက့ၤက့ၤ ဘျီက့ၤတုၤလီၤဒီး လၢခိၣ်ပၢၢ်အီၤဒီး အမိၢ်ယၢ်လၢအဝဲ အမိၢ်ယၢ်ဖိမုၣ်န့ၣ်နီၤ, အတၢ်လီၢ်အံၤန့ၢ်အသးလီၤ. တဲဝဲနလီၤမၢ် တဘျုးသီၣ်ညါန့ၣ် လဲၤဖျီၣ်တဲဝဲ နဟဲက့ၤ အန့ၣ် နကၠီမဒုလဲၣ် နလီၤအိၣ်ဃုာ်ညီတၢ်တဲဝဲ တၢ်ထူးတၢ်တီၤသ့ၣ်တဖၣ်န့ၣ် တဲဝဲဒၣ်နီၤ. ဘၣ်ဒီး အတၢ်လူၢ်န့ၢ်ဝဲဒၣ်လၢအစုလိၤန့ၣ်နီၤ, တၢ်လူၢ်န့ၢ်ဝဲဒၣ်အဝဲတကၢ်ဒၢဖျၢၣ်လၢအစုလိၤနီၤ. တဲဝဲတဲနလီၤအိၣ်ဃုာ်မးအတၢ်လဲၣ်န့ၣ်, အဝဲဒီးပျံၤဘၣ်ဝဲဒၣ်ပှၤကညီအဃိန့ၣ်နီၤ, အဝဲတဲလီၤဝဲဒၣ်အဂ့ၢ်ကျိၤန့ၣ် တဆီဘၣ်တဆီန့ၣ်နီၤ. လၢဒၣ် စးလၢ အဝဲစံၣ်လီၤဟံၣ်ပူၤန့ၣ်နီၤ, အလဲၤတိလီၤသးလၢအဖံသးပှၢ်လီၤဒီး ဖံသးပှၢ်န့ၣ် အတၢ်ကွဲးက့ၤအိၣ်လၢအဟံၣ်လီၤဒီး အဝဲတၢ်ဟ့ၣ်လီၤတၢ်ဒ်သူပူၤမးနီၤ. ဘၣ်ဒီး မ့မ့ၢ်လၢအမိၢ်ယၢ်န့ၣ် ဖိမုၣ်နီၤ, ဆိကမိၣ်ဝဲဒၣ်ဒီး နမၤန့ၢ်မ့ၢ်န့ၢ်ထဲန့ၣ်န့ၣ် သးနာ်က့ၤသ့ၣ်သးမၤန့ၢ်ယလီၤမးနီၤ. ဖဲလီၤဝဲအမၤ အလီၤကီဝဲဒၣ်တၢ်ထူးတၢ်တီၤခါန့ၣ်မးနီၤ. အလီၤကီဝဲဒၣ်တၢ်ထူးတၢ်တီၤခါဘျီဒီး အဝဲ အလီၢ်ဟီၣ်ထီၣ်ဝဲဒၣ်သးန့ၣ်နီၤ, အလဲၤဆ့ၣ်နီၤဝဲဒၣ်လၢ ကမျၢၢ်ကုာ်အကပၤန့ၣ်ဒၣ်နီၤ, လၢကမျၢၢ်ကုာ်ခီၣ်ထံးန့ၣ်, ဘျီဟီၣ်ဝဲဒၣ်န့ၣ်နီၤ, ဟီၣ်ဟီၣ်လီၤဟီၣ်ဝဲသးတကၠိၢ်ဘျီဒီး ဖံသးပှၢ်န့ၣ် အတၢ်ပၢထီၣ်က့ၤလီၤန့ၣ်နီၤ. ဖံသးပှၢ်န့ၣ် တၢ်ပၢလီၤတၢ်ဟဲကးအီၤဒ်သိး အဟဲကးဝဲဒၣ်ခိၣ်တိဂၤန့ၣ်, တဲဒၣ် တၢ်လံၤမုၣ်မ့ၢ်နဘၣ်မတၤလဲၣ်နီၤ. ဘျီတဲဆၢဝဲဒၣ်ဖံသးပှၢ်န့ၣ် တဲဒၣ်ဖံဧၢ တဲဒၣ် သးအိၣ်လၢဟံၣ်န့ၣ် သးမိၢ်မၤနၢၤအီၣ်သးတကးမး တဲဒၣ်, အဃိန့ၣ် သးတူၢ်တန့ၢ်ခီၣ်တကဲဘၣ်, သးကလဲၤအိၣ်ဝဲလၢနၤဂၤက့မး တဲဝဲဒၣ်နီၤ. လဲၤလဲၤယၤဖံဧၢန့ၣ်တဲ, ဘျီဝဲပီၢ်ထီၣ်ဖံသးပှၢ်အခံန့ၣ်, တၢ်ဖံသးပှၢ်ဒီးသးပှၢ်ဒိၣ်လံနီၤ. ဘျီတၢ်က့ၤဝဲဒၣ်လၢနီၣ်ထိးဘိဘိဒီး ကိငိကိငိ, လၢတၢ်မဲအိၣ်တဘ့ၣ်လၢခိၣ်ဘိဖိတစဲးနီၤ. အဝဲအိၣ်လၢဖံသးပှၢ်လီၢ်ခံန့ၣ် အဝဲ အဆိကမိၣ်ထီၣ်လၢသးပူၤန့ၣ်နီၤ, အဒုးဒွဲၣ်ဝဲဒၣ်ဖံသးပှၢ်န့ၣ်, တဲဝဲတၢ်သးပှၢ်သံတၢ်ဟးထီၣ်ကိငိကိငိ, အမဲအီၤဒုးအိၣ်တဘ့ၣ်လီၤလၢခိၣ်ဘိဖိတစဲး တဲဝဲကွၢ်ဘူၣ်နီတစဲးဘၣ်သးပှၢ်ကဲနီၤ. ဘျီဖံသးပှၢ်န့ၣ် တဲတၢ်နီတမံၤဘၣ်နီၤ. ဖံသးပှၢ်န့ၣ် သ့ၣ်ညါဝဲဒၣ်ဖိသၣ်မုၣ်ဂၤန့ၣ် တၢ်ဆိကမိၣ်မးနီၤ. ဘျီ က့ၤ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 တုၤဒီးလၢဖံဂၤန့ၣ်ဒဲဘျီန့ၣ်နီၤ, တဲဒၣ် တဲဝဲဒၣ် နကွၢ်အဒဲဘျီအတၢ် ကလီၤပှီၤပှီၤတလီၤပှီၤပှီၤတဲဝဲဒၣ်, အတဲဒၣ် အိၣ်ဘူၣ်အိၣ်ကဲတဲဝဲဟံၣ်ကဲတဲဒၣ်နီၤ. ဘျီဖံသးပှၢ်တဲဒၣ်ဒီး ယဲဒၣ်ယသးပှၢ်လံမး သးကျီသ့ၣ်ကျီဝၣ်တကဲဘၣ်မး, ဒီး တၢ်ဟံၣ်သးဃီဒီးကဲဝဲကဲအံၤန့ၣ်နီၤ. ဘၣ်ဒီး တၢ်ဆၢကတီၢ်ဘၣ်ဒီးလၢကဘၣ်ဖီတံၢ်အီၤမ့ၢ်ဧါ, ဖံသးပှၢ်တဲအီၤ, တၢ်လံၤမုၣ်နမ့ၢ်လီၤဘဲန့ၣ် ဟံးန့ၢ်ဘုသးတဖျၢၣ်လၢအဝဲဟု တၢ်ဃံတကျီၢ်န့ၣ်နီၤ, ဖီအီၣ်အီၤတဲဝဲဒၣ်နီၤ. ဘျီဒီးအဝဲကွၢ်လီၤထံၣ်န့ၣ် အတၢ်အၢထီၣ်ပသ့ထံၣ်န့ၣ်နီၤ, တဲဒၣ်နဆိကမိၣ်ယဟးဂီၤသံညါဘၢဘၢန့ၣ်ညါတဲဝဲဒၣ်, ဘုသးတဖျၢၣ်လၢတၢ်ဃံတကျီၢ်နကဖီကဲလီၤတဲဝဲဒၣ်. ဘျီအဖီလီၤတၢ်လီၤညါလၢဟီၣ်ခိၣ်ခိၣ်ဘျီ ယီၢ်တံၢ်ပၠးလၢအခီၣ်န့ၣ်နီၤ, တဲဝဲနသးပှၢ်သံနဘၣ်ဟဲလံၣ်အီၣ်သးတဲဒၣ်န့ၣ်, ဘုသးတဖျၢၣ်လၢတၢ်ဃံတကျီၢ်မၢဖီတဲဒၣ်န့ၣ်, နဆိကမိၣ်ဝဲတၢ်လိာ်ကွဲဧါဒ်လဲၣ်န့ၣ်နီၤ. တဲဝဲဒၣ်ဖံသးပှၢ်န့ၣ် ကဲန့ၣ်ဘျီ ဖံသးပှၢ်ဆိကမိၣ် ဖိသၣ်မုၣ်တဂၤဒီး တလီၤဂာ်လၢညါတဂၤဘၣ်, အတၢ်ပာ်သူၣ်ပာ်သးဒီးတဂ့ၤနီတစဲးဘၣ် ဖိသၣ်မုၣ်တဂၤအံၤနီၤ. ဖံသးပှၢ်န့ၣ်တတဲတၢ်နီတမံၤဘၣ် ကွၢ်ဝဲဘျါလီၤနီၤ. ဘျီ ခးဘၣ်မံလီၤ မံဒီးဝဲဒၣ်လၢမုၢ်နၤခီန့ၣ်, မံဒီးမုၢ်နၤခီန့ၣ် ဖံသးပှၢ်န့ၣ်မၤဒီးအကၠိကမီၤအတကိးဒီးလံနီၤ. မံဒီးအီၣ်ဒီးကီၢ်ပူၤလီၤန့ၣ် တၢ်နၢအုၣ်န့ၣ် ဟဲနၢအုၣ်ထီၣ်ဒီးလၢဖံသးပှၢ်န့ၣ်ကီၢ်ပူၤန့ၣ်နီၤ. န့ၢ်တဂၤန့ၣ် မံတန့ၢ်လၢၤဘၣ်နီၤ. တဲဝဲတၢ်မ့ၢ်အတၢ်လဲၤအီၣ်ပျုၤစၢၤအုၣ်ညါဖဲလဲၣ် တၢ်နၢအုၣ်ပသ့ထံၣ် မံန့ၢ်ဂဲၤန့ၢ်ဧါ လၢဟီဒီးအီၣ်ဘၣ်မံအပျဲလီၤဘဲလၢာ်လံတဲဝဲဒၣ်နီၤ. ဘျီဝဲကၢထီၣ်ခံဂၤလၢကံၣ်မံလၢအဂၤတလိၣ်နီၤ. ဖံသးပှၢ်တဲ မ့ၢ်ဖိသၣ်မုၣ်တဂၤဒီး အတတဲနီတမံၤဘၣ် အိၣ်လၢသးအံၤလီၤနီၤ. မုၢ်ဝါလီၤဒီး မုၢ်ဝါလီၤဒီးတဲဖံ, ဖံ ယဟဲအိၣ်လၢနၤဒီဒီးနၤကျၢၤလံ တဲဝဲဒၣ်နီၤ. အဃိန့ၣ် သးကက့ၤလၢဟံၣ်လီၤ, နတဟ့ၣ်လီၤသးတၢ်ဒ်အီၤ တဲဝဲ သးကက့ၤလီၤ တဲဝဲဒၣ်နီၤ. လီၤဖံသးပှၢ်တဲ လဲၤလီၤလၢဖံဆီကရၢန့ၣ်မး, နမ့ၢ်လဲၤကးဝဲဒၣ်တၢ်ဒ်သ့ၣ်တဖၣ်န့ၣ် ဟံးန့ၢ်အီၤလၢအဝဲအကက့ၤပီၢ်နခံန့ၣ်လီၤ. လၢအတက့ၤပီၢ်နခံဘၣ်န့ၣ် တဘၣ်ဟံးန့ၢ်အီၤဘၣ်. ဘျီဒီးအဝဲလဲၤဝၢ်လီၤန့ၣ် ကၠီတကးဒၢးဖျၢၣ်နီၤ, အလဲၤကးဝဲဒၣ်ဆီဒ်န့ၣ် အတၢ်ပိာ်အခံဧါ တၢ်တပိာ်အခံဘၣ်န့ၣ် အဝဲတကနၣ်ဝဲဒၣ်လၢၤဘၣ်နီၤ. အဝဲလဲၤဖူဝါန့ၢ်ဝဲဒၣ်လၢပျီဆူၣ်လီၤတကးဒၢးပူၤပှဲၤပှဲၤန့ၣ်, ဘျီအတက့ၤဃီၤလၢဖံသးပှၢ်အိၣ်လၢၤဘၣ်နီၤ. လၢက့ၤတဲ ဖံတၢ်ဘျုးလီၤနီၤ လၢနဟ့ၣ်အီၣ်သးဆီဒ်န့ၣ် အတတဲနီတမံၤဘၣ်နီၤ. အဝဲကၠီညါပှဲၤပှဲၤတကးဒၢးလီၤဒီး အဝဲက့ၤညါထၢထၢလၢအကျဲအဟဲန့ၣ်လီၤ. ဖံသးပှၢ်ဒီးကွၢ်ထွဲဒၣ်ခံ, ဖိသၣ်မုၣ်ဒီး အကျဲဒီးကလဲၤတဘိဒၣ်ယံၤလီၤဝဲဒီး အတၢ်ဒိကနၣ်တအိၣ်ဘၣ်နီၤ. တလီၤဂာ်ဒ်သိးလၢ ဖိသၣ်မုၣ်လၢညါတဂၤဘၣ်နီၤ. ဘျီက့ၤလၢကျဲလီၤန့ၣ် အဝဲ အမၤဝဲဒၣ်ဒ်သိးအဖိၣ်ဃဲမုၣ်ဖိတဲန့ၣ်မးနီၤ. အဖိၣ်ဃဲမုၣ်ဖိတဲဒၣ်သးဟဲက့ၤလၢကျဲန့ၣ် ဖံသးပှၢ်မၢတ့ၢ်လီၤတၢ်ဒ်တဖျၢၣ်ဘျီဒီး သးတ့ၢ်လီၤလီၤ ကဲထီၣ်ဝဲဒၣ်ထူဖိလွဲဖိခါအံၤလီၤ ယဲန့ၣ်နီၤ. အဝဲအဲၣ်ဒိးက့ၤဝံၤဝဲဒၣ်အအါမ့ၢ်ဧါ, အက့ၤကၠီဝဲဒၣ်တကးဒၢးပှဲၤပှဲၤဒီဖျၢၣ်ညါဒီး အဝဲကွံာ်လီၤဝဲဒၣ်န့ၣ်နီၤ. ဘျီကွံာ်လီၤဝဲဒၣ်လီၤဒီး အတၢ်ဟဲကဲအီၤန့ၣ် ဘျီကွံာ်လီၤဝဲဒၣ်ဘျီဒီး အတၢ်ဟဲကဲအီၤသးလၢဂုၢ်တဘိနီၤ. တၢ်ဒ်သ့ၣ်တဖၣ်န့ၣ် အအိၣ်လၢတၢ်အဲၣ်ဒိးဟဲက့ၤပီၢ်ခံအိၣ်, တၢ်အဲၣ်ဒိးဟဲက့ၤပီၢ်ခံဘၣ်အိၣ်မ့ၢ်ဧါ. တၢ်လၢအဲၣ်ဒိးဟဲက့ၤပီၢ်ခံန့ၣ် မ့ၢ်ဝဲဒၣ်လၢအဝဲအဂ့ၤလီၤန့ၣ်ဧါ. မ့မ့ၢ်လၢတၢ်အဲၣ်ဒိးဟဲက့ၤပီၢ်ခံဘၣ်ဒ်န့ၣ် အကဲဝဲဒၣ်တၢ်လၢအတဂ့ၤဘၣ်သ့ၣ်တဖၣ်န့ၣ် ဘျီဒီးအဝဲကွံာ်လီၤဒီးတဖျၢၣ်ခံဖျၢၣ်, အတၢ်ဟဲကဲအီၣ်တၢ်ထူးတၢ်တီၤတနီၤ, အဟဲကဲအီၣ်ဒီးအဝဲဒၣ်ဂုၢ်တနီၤယဲန့ၣ်, အကထၢတၢ်ထူးတၢ်တီၤဒီးအဝဲပျံၤဂုၢ်က့ယဲန့ၣ်, ဘျီဒီးအဝဲထၢတဘူၣ်လီၤဒီး အဝဲစံၣ်ဝဲန့ၣ်, အစံၣ်လီၤဒီးဂုၢ်တဘိန့ၣ် တၢ်လူၤဝဲအီၤန့ၣ်နီၤ, ဂုၢ်လူၤဝဲဘျီဒီး မၤကဲလဲၣ်ဘျီ အဝဲဟံးညါတကးဒၢးဒီဖျၢၣ်န့ၣ် အဝဲတၢၢ်လီၤခဲလၢာ်န့ၣ်နီၤ. အတၢ်ဟဲကဲအီၣ်သးတၢ်ထူးတၢ်တီၤတနီၤ, ဟဲကဲထီၣ်ဂုၢ်တနီၤဘျီ, အတၢ်ဟဲကဲဝဲနီၣ်လဲၢ်တဘိနီၤ. တၢ်ဟဲကဲဝဲနီၣ်လဲၢ်တဘိဘျီဒီး တၢ်လူၤအီၤန့ၣ် အတၢ်လူၤဖျ့လူၤတီၢ်န့ၣ်နီၤ. အဝဲစံၣ်ညါနီၤ, အဝဲစံၣ်စံၣ်စံၣ်လီၤဘှံး ရံးမုၢ်ရံးကွံာ်နီၤ, အဝဲအစုထီၣ်လူထီၣ်လၢအရံးဘၣ်လၢၢ်ဖိလ့ဖိန့ၣ်နီၤ. ဘျီဘၣ်ထံၣ်န့ၣ် အဝဲလီၤဘၣ်သ့ၣ်ဂံၢ်ဝၣ်စဲန့ၣ်နီၤ. အလီၤဃံလီၤဃိးခိၣ်ဖုရံကၠီၤကးလၢကၠီတထံၣ်န့ၣ်, အဝဲစံၣ်ညါနီၣ်လဲၢ်ဘိန့ၣ် အတၢ်လူၤဖျ့လဲၤလိာ်နီၤ. တၢ်လူၤဖျ့လူၤဖျ့လီၤက့ၤ စံၣ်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 လီၤ, အက့ၤတုၤဒၣ်လၢအမိၢ်န့ၣ်နီၤ. ဒီးအမိၢ်တဲဝဲဒၣ်, အတၢ်လံၣ်တၢ်လဲလဲလီၤတဲဝဲဒၣ်, နဝၤဖိမုၣ်ဂၤန့ၣ် အတၢ်လံၣ်တၢ်လဲလဲလီၤတဲဝဲ, အတဲဝဲတၢ်ဒ်သူတၢ်ဒ်ပူၤ အတၢ်ကဲထီၣ်ထူဖိလွဲဖိတဲဒၣ်န့ၣ်, သးလဲၤဟံးညါပှဲၤပှဲၤတကးဒၢဖျၢၣ်န့ၣ် တဲဒၣ် သးလူလီၤဒ်န့ၣ်, ဟဲထီၣ်လၢဂုၢ်လၢနီၣ်လဲၢ်တဲဝဲဒၣ်န့ၣ် အတၢ်လူၤတီၢ်သးန့ၣ်, နကွၢ်လၢသးခဲအံၤတဲဝဲဒၣ်နီၤ. အလိၤဒီး, အလိၤန့ၣ် အတၢ်ထီၣ်လုၢ်ထီၣ်လါမ့ၢ်ဧါနီၤ, အလၢပူၤလီၢ်ပူၤကျဲ, ဘျီဒီး အခိၣ်ဖုရံကၠီၤကးလၢဝဲဒၣ်န့ၣ် တၢ်ဘၣ်စံၣ်တဲဒၣ်, ဖဲဘျီဒီး အသုဝဲသ့ၣ်ခံဂၤန့ၣ်နီၤ, အသးတမုာ်ဝဲဒၣ်ဖိၣ်ဃဲမုၣ်ဖိဘၣ်နီၤ, အကမၤဒၢၣ်ဖိၣ်ကဒီး အဝဲဖိၣ်ဃဲမုၣ်ဖိကဒီးလီၤနီၤ. ဖဲဘျီဖိၣ်ဃဲမုၣ်ဖိန့ၣ် သ့ၣ်နီၣ်ဘၣ်က့ၤဝဲအဖံတၢ်တဲန့ၣ်နီၤ, ဖဲလၢအဝဲဒၣ် နမိၢ်ယၢ်လၢအဖိမုၣ် ကမၤဒၢၣ်နၤန့ၣ်နီၤ, ကွံာ်လီၤက့ၤတၢ်ဒ်လၢအိၣ်တ့ၢ်ခံဖျၢၣ်န့ၣ်မးနီၤ. ဘျီဝဲ ဖီၣ်ထီၣ်ဝဲဒၣ်အတၢ်ဒ်တဖျၢၣ်လီၤ, အတ့ၢ်လီၤဝဲဒၣ်န့ၣ်နီၤ, တ့ၢ်လီၤတၢ်ဟဲကဲထီၣ်ညါနီၤ, သုးမုၢ်သံၣ်ဘိန့ၣ်ဒီဒူၣ်နီၤ, လၢလ့ၣ်ကဟါသ့ၣ်တဖၣ်န့ၣ်, ဟဲလီၤဒီး အသုးခိၣ်တဂၤတၢ်ဟဲဆှၢအီၤလၢအကပၤန့ၣ်နီၤ. ဖဲဘျီဒီးအမိၢ်ယၢ်လၢအဝဲ အမိၢ်ဖိမုၣ်န့ၣ် အတၢ်မဲာ်ကျိၣ်လၢနီၤ တၢ်ပျံၤတၢ်နီၤ. ဘျီဖဲသုးခိၣ်န့ၣ် အတၢ်တဲအီၤတၢ်နီၤ, တဲဒၣ် နီၢ်ပၤမုၣ်ဧၢ တဲဝဲဒၣ်နီၤ, ကွံာ်လီၤကဒီးတၢ်ဒ်လၢအအိၣ်တီၢ်တဖျၢၣ်န့ၣ် တဲဒၣ်နီၤ. ဘျီကွံာ်လီၤကဒီးဘျီဒီး အတၢ်ဟဲကဲအီၤမးလၢစီၤပၤဖိခွါတဂၤနီၤ, ဒိၣ်တၢ်ဂ့ၤမး, ကူကၤညါကပြုၢ်ကပြီၤနီၤ. ဘျီတၢ်ဟဲဖီၣ်ထီၣ်အစုန့ၣ်နီၤ, ဟဲဖီၣ်ထီၣ်ဒၣ်ဖိၣ်ဃဲမုၣ်ဖိဂၤန့ၣ်အစုန့ၣ် တဲဒၣ်နီၤ. တဲဝဲဒၣ်နီၢ်ပၤမုၣ်ဧၢ တဲဝဲဒၣ် က့ၤအိၣ်က့ၤလၢသးမး တဲဒၣ်နီၤ, တၢ်ဆၢကတီၢ်ဘၣ်လၢပကဘၣ်က့ၤအိၣ်ဝဲဒၣ်တပူၤဃီလံနီၤ ဖဲန့ၣ်. ဘျီဒီး အမိၢ်ယၢ်လၢ အမိၢ်ယၢ်ဖိမုၣ်န့ၣ် အတၢ်ပျံၤတၢ်န့ၣ် ကနီၤကစၢၢ်လၢကၠီနီၤ. ဘျီဖိၣ်ဃဲမုၣ်ဖိန့ၣ် တၢ်တဲဝဲဒၣ်အမိၢ်ယၢ်လၢအဖိမုၣ်န့ၣ် တဲဒၣ်နီၤ, သုတဘၣ်လိၣ်ပျံၤသးဘၣ် တဲဝဲ, သးတဟံးန့ၢ်သုတၢ်ကမၣ်နီတမံၤဘၣ်, သးတပာ်တၢ်ကမူးတၢ်ကမၣ်လၢသုလိၤနီတမံၤဘၣ် တဲဒၣ်နီၤ. အအံၤန့ၣ် တဲဒၣ်တၢ်ထူးတၢ်တီၤလၢအဝဲဒၣ်ဖံသးပှၢ်ဟ့ၣ်သးဃါန့ၣ်မး တဲဒၣ်နီၤ, ဟံးဃာ်ဒီးကွၢ်ထွဲစၢၤဂ့ၤသးပၢ်က့ၤနီၤ, သး သးဝဲဒၣ်န့ၣ် သးမ့ၢ်ချုးမ့ၢ်ဒၣ်န့ၣ်နီၤ သးကဟဲဟးအိၣ်သကိးကဒါသုတဘျီဘျီမးနီၤ. အဃိန့ၣ် နသုဘၣ်လိၣ်ဆိကမိၣ်တၢ်နီတမံၤဘၣ်, ဘၣ်လိၣ်ပျံၤလိၣ်ဖုးဘၣ် တဲဝဲဒၣ်နီၤ. တၢ်ခဲလၢာ်န့ၣ် လဲၤသးလၢအဂ့ၤလီၤနီၤ. ဘျီတၢ်လၢပျၢၤလၢာ်န့ၣ် အကတၢၢ်ဒၣ်ဖဲန့ၣ်လီၤနီၤ.